တူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤ ပကမၤလိဝဲဒၣ်ခံတီၤအလံာ်ကညီန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤအံၤပကမၤလိဝဲဒၣ် တၢ်မၤလိ 8 နီၤ, ပမိၢ်ပှၢ်က့ၢ်ဂီၤနီၤ, ပကမၤလိဝဲဒၣ်ဘၣ်ဃးလၢပမိၢ်ပှၢ်က့ၢ်ဂီၤန့ၣ်လီၤ. အဝဲဒၣ်နီၤ ပမိၢ်ပှၢ်က့ၢ်ဂီၤနီၤ တတၢနီၤ ပကကွၢ်ကဒါက့ၤနီၤ လၢအံၤတကပၤနီၤ, အကဲဝဲဒၣ်တတၢတခါန့ၣ် ပျ့ၤနီၤ, ပျ့ၤနီၤ, ကဒီးလၢပျ့ၤဖျးန့ၣ် ယီၢ်ဒ့, ယီၢ်ဒ့ဝံၤဒီးန့ၣ် စုဒ့ကိး, ဘျီဒ်န့ၣ် ခီၣ်ဒုၣ်သး, ဘျီဒ်န့ၣ် ခီၣ်ဒ့ကိး, ဘျီဒ်န့ၣ် စုညါသး, ဘျီဒ်န့ၣ် စုဒုး, သးနါပှၢ်, ခါဃံ, ဘိးပၢ်နီၤ. ခဲခဲန့ၣ် သုဘၣ်ဖးပိာ်အံၤခံန့ၣ်လီၤနီၤ. ပျ့ၤ, ပျ့ၤ, ပလးအ့က့ၤဖိပျ့ၤ, ပလးအ့က့ၤဖိပျ့ၤ, ယီၢ်ဒ့, ယီၢ်ဒ့, ယၤအီအသံယီၤ, ယၤအီအသံယီၤ, ဒ်အ့ဒ့, ဒ်အ့ဒ့, ယီၢ်ဒ့, ယီၢ်ဒ့, စုဒ့ကိး, စုဒ့ကိး, စးအုစု, စးအုစု, ဒ်အ့ဒ့, ဒ်အ့ဒ့, ကးအိအသံကိး, ကးအိအသံကိး, စုဒ့ကိး, စုဒ့ကိး, ခီၣ်ဒုၣ်သး, ခီၣ်ဒုၣ်သး, ခးအီဟးသံခီၣ်, ခးအီဟးသံခီၣ်, ဒးအုဟးသံဒုၣ်, ဒးအုဟးသံဒုၣ်, သးဟးသံသၣ်, သးဟးသံသၣ်, ခီၣ်ဒုၣ်သး, ခီၣ်ဒုၣ်သး, ခီၣ်ဒ့ကိး, ခီၣ်ဒ့ကိး, ခးအီဟးသံခီၣ်, ခးအီဟးသံခီၣ်, ဒ်အ့ဒ့, ဒ်အ့ဒ့, ကးအိအသံကိး, ကးအိအသံကိး, ခီၣ်ဒ့ကိး, ခီၣ်ဒ့ကိး, စုညါသး, စုညါသး, စးအုစု, စးအုစု, ညါအါညါ, သးဖျၢၣ်ဆံသး, သးဖျၢၣ်ဆံသး, စုညါသး, စုညါသး, စုဒုၣ်, စုဒုၣ်, စးအုစု, စးအုစု, ဒးအုဟးသံဒုၣ်, ဒးအုဟးသံဒုၣ်, စုဒုၣ်, စုဒုၣ်, သးနါပှၢ်, သးနါပှၢ်, သးဖျၢၣ်ဆံသး, သးဖျၢၣ်ဆံသး, နါအါနါ, နါအါနါ, ပာ်ဂၤအသံပှၢ်, ပာ်ဂၤအသံပှၢ်, သးနါပှၢ်, သးနါပှၢ်, ခါဃံ, ခါဃံ, ခါဟးသံခါ, ခါဟးသံခါ, ဃးအံဃံ, ဃးအံဃံ, ခါဃံ, ခါဃံ, ဘိးပၢ်, ဘိးပၢ်, ဘၣ်အိဖျၢၣ်ဆံဘိး, ဘၣ်အိဖျၢၣ်ဆံဘိး, ပၢ်က့ၤဖိပၢ်, ပၢ်က့ၤဖိပၢ်, ဘိးပၢ်, ဘိးပၢ်. ကဲ ပကလဲၤဒီးဆူမဲာ်ညါကဒီးအသီတခါနီၤ. လၢအမ့ၢ်ဝဲဒၣ်စုမုၢ်စုနၢသ့ၣ်တဖၣ်နီၤ. ကဲတတၢတဘိန့ၣ် စုဆး, စုဆး, စုဒဲး, စုဒဲး, စုပျၢ်, စုပျၢ်, စုမ့ၣ်, စုမ့ၣ်, စုနဲၣ်, စုနဲၣ်, စုမုၢ်, စုမုၢ်. ကဲဖးပိာ်အံၤခံနီၤ. စုမုၢ်, စုမုၢ်, စးအုစု, စးအုစု, မၤအုအသံမုၢ်, မၤအုအသံမုၢ်, စုမုၢ်, စုမုၢ်, စုနဲၣ်, စုနဲၣ်, စးအုစု, စးအုစု, နးအဲၣ်ဟးသံနဲၣ်, နးအဲၣ်ဟးသံနဲၣ်, စုနဲၣ်, စုနဲၣ်, စုမ့ၣ်, စုမ့ၣ်, စးအုစု, စးအုစု, မၤအ့ဟးသံမ့ၣ်, မၤအ့ဟးသံမ့ၣ်, စုမ့ၣ်, စုမ့ၣ်, စုပျၢ်, စုပျၢ်, စးအုစု, စးအုစု, ပာ်လါအသံပျၢ်, ပာ်လါအသံပျၢ်, စုပျၢ်, စုပျၢ်, စုဒဲး, စုဒဲး, စးအုစု, စးအုစု, ဒၣ်အဲၣ်ဖျၢၣ်ဆံဒဲး, ဒၣ်အဲၣ်ဖျၢၣ်ဆံဒဲး, စုဒဲး, စုဒဲး, စုဆၣ်, စုဆၣ်, စးအုစု, စးအုစု, ဆါဟးသံဆၣ်, ဆါဟးသံဆၣ်, စုဆၣ်, စုဆၣ်. ကဲတနံၤညါအံၤန့ၣ် ပမၤလိဝဲဒၣ်ဘၣ်ဃးဒီးပတၢ်မၤလိဃီၤ ပမိၢ်ပှၢ်က့ၢ်ဂီၤသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကဖးလိ ဒီးသုကကၠီၣ်လိဝဲဒၣ်သုသးအဂီၢ်စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ, ပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်မၤလိသ့ၣ်တဖၣ်အံၤကဲဘျုးန့ၣ် သုကshareစ့ၢ်ကီးန့ၢ်ပှၤ, သုကlikeစ့ၢ်ကီးန့ၢ်ပှၤ, သုကဟ့ၣ်ဂံၢ်ဘါစ့ၢ်ကီးဖိမုၣ်ဖိခွါသ့ၣ်တဖၣ်လၢကသးအိၣ်ဒီးမၤလိဝဲဒၣ်ကျိာ်သ့ၣ်တဖၣ်အါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်စ့ၢ်ကီးဝဲဒၣ်ပတၢ်ဆိၣ်ဂ့ၤဆိၣ်ဝါလိာ်ပသးန့ၣ်လီၤ. တၢ်ဘျုး.